ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်တၢ်ကစီၣ်သ့ၣ်တဖၣ် ကိးဒံကိးဂၤ, တဟါညါအံၤန့ၣ် ယဟံးန့ၢ်ဝဲဒၣ်ယိၤတၢ်ကစီၣ်တခါလၢ Manager Online အဝဲကွဲးဝဲဒၣ် တၢ်ကစီၣ်တခါအံၤန့ၣ် မ့ၢ်ဝဲဒၣ်ထံဂုၤကီၢ်ဂၤတၢ်ကစီၣ် တဘၣ်ထွဲဘၣ်ဃးလိာ်သးဒီးတၢ်ဒုးတၢ်ယၤ လၢထံလီၢ်ကီၢ်ပူၤဘၣ်န့ၣ်လီၤ. တၢ်ကစီၣ်အံၤန့ၣ် Manager Online ကွဲးလီၤဝဲဒၣ်အခိၣ်တီလၢယိၤကျိာ် တဲဝဲဒၣ်ဒ်အံၤ ปูตินลงนามบังคับใช้กฎหมายห้ามชาวรัสเซียแปลงเพศ တၢ်ကစီၣ်န့ၣ် ကွဲးလီၤဝဲဒၣ်ဖဲတနံၤညါအံၤလီၤ. ဖဲ 25 နွံ 2023 ဖဲဂီၤခီ 8 နၣ်ရံၣ် အမံးနံး 40 န့ၣ်လီၤ. တၢ်ကစီၣ်ခိၣ်တီလၢပှၤကညီကျိာ်န့ၣ် တဲဝဲဒၣ်ဒ်အံၤ, Vladimir Putin ဒ်အဝဲမ့ၢ် Russia အကီၢ်ခိၣ်န့ၣ် အဝဲ sign ထိလီၤဝဲဒၣ်လံာ်တၢ်သိၣ်တၢ်သီတဘ့ၣ်, တၢ်သိၣ်တၢ်သီတဘ့ၣ်အံၤန့ၣ် တြီဝဲဒၣ် ပှၤ Russia ဖိသ့ၣ်တဖၣ်န့ၣ် သုတဘၣ်ဆီတလဲသမၢ အဝဲဒၣ် အကံၢ်ကါထံၣ်တၢ်အိၣ်သးတဂ့ၤ. အခီပညီမ့မ့ၢ်ပိာ်မုၣ်ဒီးကဘၣ်မ့ၢ်ပိာ်မုၣ်, မ့မ့ၢ်ပိာ်ခွါဒီး ကဘၣ်မ့ၢ်ပိာ်ခွါလီၤ. နကဆီတလဲက့ၤအီၤ ပိာ်ခွါကဲထီၣ်လၢပိာ်မုၣ်တန့ၢ်ဘၣ်. ဒ်န့ၣ်အသိး နကဆီတလဲက့ၤအီၤလၢပိာ်မုၣ် ကဲထီၣ်လၢပိာ်ခွါတသ့စ့ၢ်ကီးဘၣ်. အဝဲအံၤန့ၣ်ဒီး ယိၤကိးဝဲဒၣ်လၢ เพศ ယကကိးလၢပှၤကညီဒီး ယကိးတဘၣ်ဘၣ်အဃိသတးန့ၣ်ဒီး ယဘၣ်တဲလၢ အဝဲဝဲဒၣ် တြီဝဲဒၣ် တၢ်ဆီတလဲကံၢ်ကါထံၣ်တၢ်ဂ့ၢ်န့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, တဲဝဲဒၣ် Vladimir Putin Russia အကီၢ်ခိၣ်န့ၣ်ဒီး အဝဲ sign ထိလီၤဝဲဒၣ်လၢလံာ် ဖီၣ်ဃံးလံာ်မၤဃံးတဘ့ၣ် တြီဝဲဒၣ် အပှၤထံဖိကီၢ်ဖိ အပိာ်မုၣ်မ့ၢ်ဂ့ၤ အပိာ်ခွါမ့ၢ်ဂ့ၤသ့ၣ်တဖၣ်န့ၣ် လၢကဆီတလဲကွံာ်ဝဲဒၣ်အကံၢ်ကါထံၣ်တၢ်အိၣ်သးသ့ၣ်တဖၣ် လၢကသံၣ်သရၣ်အတၢ်ဆီတလဲမ့ၢ်ဂ့ၤ လၢနီၢ်ကစၢ် တၢ်ဆီတလဲမ့ၢ်ဂ့ၤသ့ၣ်တဖၣ်န့ၣ်လီၤ. အဃိသတးန့ၣ် တဲဝဲဒၣ်ခီဖျိလၢ Vladimir Putin အတၢ်ဟူးတၢ်ဂဲၤတခါအံၤန့ၣ် ပှၤ ကဲထီၣ်ဝဲဒၣ် တၢ်သးတမုာ်ဘၣ် လၢပှၤပကိးဝဲဒၣ်လၢ LGBTQ+ သ့ၣ်တဖၣ်န့ၣ် အဂီၢ်ဒိၣ်မးန့ၣ်လီၤ. တၢ်လၢ LGBTQ န့ၣ် အအိၣ်တကုၤလၢာ်လၢာ်လီၤလၢယိၤကီၢ်သနာ်က့အိၣ်က့ၤ ပှၤလၢအဝဲဒၣ် အဲၣ်တၢ်ထဲသိးတုၤသိးသ့ၣ်တဖၣ် ခီပညီန့ၣ် ပှၤသ့ၣ်တဖၣ်အံၤန့ၣ် မုၣ်အဲၣ်မုၣ်သ့ ခွါအဲၣ်ခွါသ့ အဃိသတးဒီးန့ၣ်ဒီး အသုဝဲသ့ၣ်တဖၣ်တူၢ်လိာ်ဝဲဒၣ် Vladimir Putin အတၢ်ဖီၣ်ဃံးအတၢ်ဟံးဃာ် အလံာ် နဲၣ်လီၤလံာ်ဟံးဃာ်တဘ့ၣ်အံၤန့ၣ် အသုဝဲသ့ၣ်တဖၣ်တူၢ်လိာ်ဝဲဒၣ်တန့ၢ်ဘၣ်န့ၣ်လီၤ. တၢ်ကစီၣ်န့ၣ်ကွဲးကဒီးဝဲဒၣ်ဒ်အံၤ, လံာ်တၢ်သိၣ်တၢ်သီတဘ့ၣ်အံၤန့ၣ် ဘၣ်တၢ်ထံၣ်ဃုာ်ဝဲဒၣ် လၢ Russia အဘျီၣ်ခံခါလၢာ်လံ, ဘျီၣ်ဖုၣ်မ့ၢ်ဂ့ၤ ဘျီၣ်ထီမ့ၢ်ဂ့ၤ ထံၣ်ဃုာ်ဝဲဒၣ်ခဲလၢာ်လံ. အဃိသတးန့ၣ် တဲဝဲဒၣ်လၢ ဘၣ်ဃးဒီးတၢ်ဆီတလဲကွံာ်ကံၢ်ကါထံၣ်အတၢ်အိၣ်သးသ့ၣ်တဖၣ်န့ၣ် လၢကသံၣ်သရၣ်မ့ၢ်ဂ့ၤ လၢနီၢ်ကစၢ်အတၢ်ဖံးတၢ်မၤသ့ၣ်တဖၣ်မ့ၢ်ဂ့ၤန့ၣ် ဘၣ်တၢ်မၤနီၣ်မၤဃါဝဲဒၣ်လံ. အဃိသတးန့ၣ် သုဆီတလဲအီၤတန့ၢ်ဘၣ်. နဆီတလဲမ့ၢ်န့ၢ်န့ၣ် ကဘၣ်ဟဲသး လၢတၢ်ဘၣ်ဒိဘၣ်ထံး မ့တမ့ၢ်ဘၣ်ခီန့ၣ်ဒီး လၢတၢ်အိၣ်ဖျဲၣ်ထီၣ်န့ၢ်ဃုာ် လၢအတလၢတပှဲၤဘၣ်သ့ၣ်တဖၣ်န့ၣ်လီၤ. အိၣ်ဖျဲၣ်ထီၣ်န့ၢ်ဃုာ်တလၢတပှဲၤဘၣ်န့ၣ်ဒီး အခီပညီဒီး အတၢ်န့ၣ်ဒီး အဒံၣ်ဘိဒီးတမ့ၢ်တဝါ ဟ့ၣ်တၢ်အဒိကကန့ၣ်မး, မ့မ့ၢ်လၢ အလံဒီး တမ့ၢ်တဝါယ့ၢ်ဘၣ်. အဃိသတးန့ၣ် ကဲထီၣ်တၢ်ကီတၢ်ခဲ မ့ၢ်ဟဲသးလၢတၢ်ကီတၢ်ခဲဒ်န့ၣ်န့ၣ် နဘှီဘၣ်ဃးလိာ်က့ၤအီၤသ့, အဝဲန့ၣ်သ့ကဒီး, ဝံၤဘျီန့ၣ် အဂၤတခါကဒီးန့ၣ် တဲဝဲဒၣ်ဟဲသးခီဖျိလၢတၢ်ဘၣ်ဒိဘၣ်ထံးန့ၣ်ဒီး ဒ်သိးဒီး ပဟ့ၣ်တၢ်ဒိ ပိာ်ခွါသ့ၣ်တဖၣ်ဒီး အဝဲဒၣ်နီၢ်စဲးကရံးကွံာ်ဝံၤဘျီန့ၣ်ဒီး မ့ၢ်အဒံၣ်ဘိလဲၤဘၣ်တရူးဒီးကျဲမုၢ်ကျဲဘိဧါ မနုၤမတၤအတၢ်ပိာ်ဃံပိာ်ဃၢၣ် လီၤကစူာ်လီၤကစဲး ကကန့ၣ်န့ၣ် နမၤတဘၣ်ဘၣ်တၢ် နဆးက့ၤဒီးနဆးက့ၤတန့ၢ်လၢၤ. အဃိသတးန့ၣ်ဒီး နမ့ၢ်ဘၣ်ဘျးပဲကွံာ်အီၤဒီး တၢ်တခါန့ၣ်ဒုး အသ့ကီးလီၤ တဲဝဲဒၣ်ဒ်န့ၣ်, ဘၣ်ဆၣ်နာ်က့ဒီး မ်အသုတမ့ၢ် တၢ်ဘှီဘၣ်မၤဂ့ၤထီၣ်က့ၤလၢကသံၣ်သရၣ်အစုတဂ့ၤန့ၣ်လီၤ. ဒီးလံာ်တၢ်သိၣ်တၢ်သီဝဲအံၤန့ၣ်ဒီး အဝဲ ကွဲးဝဲဒၣ်လၢယိၤကျိာ် တဲဝဲ กฎหมายฉบับนี้ยังให้การถือว่าการแต่งงานของบุคคลที่แปลงเพศเป็นโมฆะ และห้ามมิให้บุคคลข้ามเพศรับเด็กมาเป็นบุตรบุญธรรม တဲဝဲဒၣ်လၢအဝဲ နဲၣ်လီၤဃုာ်ဝဲဒၣ်ဒီးပှၤလၢ အဆီတလဲကွံာ် ကံၣ်ကၢ်ထံးတၢ်အိၣ်သးသ့ၣ်တဖၣ် အတၢ်ဖျီသးန့ၣ် မ့ၢ်တၢ်ဖျီသးလၢအတဖိးသဲစးဘၣ်, ကမၣ်တၢ်သိၣ်တၢ်သီ, ဒီးပှၤလၢအဆီတလဲကွံာ် ကံၣ်ကၢ်ထံးတၢ်အိၣ်သးသ့ၣ်တဖၣ်အံၤန့ၣ် ကဟံးန့ၢ် ပှၤဖိဒံဖိသၣ် ဟဲက့ၤကွၢ်လုၢ်ဝဲဒၣ်တန့ၢ်စ့ၢ်ကီးဘၣ်. တနီၤနီၤန့ၣ် မုၣ်အဲၣ်မုၣ်, မုၣ်အဲၣ်မုၣ်အသုဝဲသ့ၣ်တဖၣ်ဖျီသး အိၣ်ဃုာ်တပူၤဃီ ဒီးလီၤတံၢ်လီၤ မုၣ်အဲၣ်မုၣ်န့ၣ်ဒ်နဖိတအိၣ်ဘၣ်, အဃိသတးဒီးနကလဲၤဟံးန့ၢ် ပှၤဖိ နကဟဲက့ၤကွၢ်အီၤတန့ၢ်ဘၣ်, ဝဲလၢဒ်မ့ၢ်အပူၤတံၢ်တအဲၣ်ဘၣ်. ဒ်န့ၣ်အသိး ခွါအဲၣ်ခွါသနာ်က့ဒ်န့ၣ်အသိးစ့ၢ်ကီး, ပိာ်ခွါကဒဲကဒဲအဲၣ်လိာ်သး ဒီးနဖိတအိၣ်ဘၣ် တၢ်နဒၢလီၢ်တအိၣ်နီတဂၤ, အဃိသတးဒီးန့ၣ် နလဲၤဟံးန့ၢ်ပှၤဖိ နကဟဲက့ၤလုၢ်အီၤ နကပာ်ကဲဒ်သိးဒီးနဖိတသ့စ့ၢ်ကီးဘၣ်. တၢ်တခါဒုးမၤဃးဝဲဒၣ်ဃံဃီၣ်ဒီးကလးလီၤနၤဧၢ. အဃိသတးန့ၣ် မတၤလဲၣ်မတၤလဲၣ်တဂၤလဲၣ်မ့ၢ်ဂ့ၤ လၢမ့ၢ်ကူၣ်ထီၣ်ဖးလီၤ လၢကဘျၣ်ပဲကဆီတလဲကွံာ်ဝဲဒၣ်ကံၣ်ကၢ်ထံးတၢ်အိၣ်သးသ့ၣ်တဖၣ်န့ၣ် ယဆိကမိၣ်သး Russia ကီၢ်ဒုးတမ့ၢ်လၢသုဂီၢ်ဘၣ်, ကမၣ်တၢ်သိၣ်တၢ်သီလံ, သုလဲၤတညီဘၣ်. ဘၣ်ဆၣ်သနာ်က့ အကွဲးဒုးကွဲးဝဲဒၣ်ထဲလၢပှၤ Russia အဂီၢ်လီၤမး, လၢကလုာ်ဂၤသနာ်က့ ယဆိကမိၣ်သး နမ့ၢ်လဲၤအိၣ်လဲၤဆိနာ်က့ဂ့ၤန့ၣ် ကဘၣ်အိၣ်လၢထံကီၢ်ဝဲန့ၣ် အတၢ်သိၣ်တၢ်သီဖးလၢ်လီၤ. အဃိသတးဒီး ယဆိကမိၣ်သးနမ့ၢ်တဒိကနၣ်ဘၣ်ဒီး ဘၣ်တဘၣ်ပှၤဖီၣ်နၤတကၢၢ်ဘၣ်, ထံကီၢ်တဘ့ၣ်န့ၣ် တၢ်တလီၤဆီဒီးပယီၤဘၣ် ပမ့ၢ်တဲလိၤလိၤ. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ် ဆူမဲာ်ညါဒ်အံၤ, တဲဝဲဒၣ်လၢပှၤလၢ အဆှၢထီၣ်ဝဲဒၣ်လံာ် တၢ်သိၣ်တၢ်သီတဘ့ၣ်အံၤန့ၣ် အဝဲ အတၢ်တိာ်ပာ်န့ၣ် အိၣ်ဝဲဒၣ်ဒ်အံၤ တဲဝဲဒၣ်, ယိၤကွဲးဝဲဒၣ်ဒ်အံၤ ผู้ที่เสนอร่างกฎหมายอ้างว่า ข้อห้ามเหล่านี้ มีวัตถุประสงค์เพื่อธำรงไว้ซึ่งค่านิยมดั้งเดิม ပှၤလၢအတီၣ်ထီၣ်ဝဲဒၣ် ပာ်ဖျါထီၣ်ဝဲဒၣ် ဘၣ်သူၣ်ဘၣ်သးဝဲဒၣ်လံာ်တၢ်သိၣ်တၢ်သီတဘ့ၣ်န့ၣ် အသုဝဲသ့ၣ်တဖၣ်န့ၣ် အဲၣ်ဒိးဟံးဃာ်ဝဲဒၣ် ဂံၢ်ခီၣ်ထံး အတၢ် ပကတဲဒ်လဲၣ် ค่านิยมดั้งเดิม ဂံၢ်ခီၣ်ထံးလၢပျၢၤလၢကစၢၤ တၢ်ဂ့ၤတၢ်ဝါသ့ၣ်တဖၣ်န့ၣ်လီၤ. တဲဝဲဒၣ်ဒ်န့ၣ် အဃိသတးဒီးန့ၣ် တဲဝဲဒၣ်လၢ တၢ်အိၣ်ဒီးတၢ်သိၣ်တၢ်သီဒ်အံၤန့ၣ် မ့ၢ်တၢ်လၢအဂ့ၤ အဂ့ၤဒ်လဲၣ်န့ၣ် တဲဝဲဒၣ် ဒ်သိးဒီးပှၤ Russia ဖိသ့ၣ်တဖၣ်န့ၣ် သုတဆိကမိၣ်တၢ် သုတမၤတၢ်လီၤဂာ်ဒ်သိးဒီးပှၤကီၢ်မုၢ်နုာ်ဖိသ့ၣ်တဖၣ်န့ၣ်တဂ့ၤ. အခီပညီန့ၣ်ဒီး ပဲာ်အၢပဲာ်သီဝဲဒၣ် ပှၤကီၢ်မုၢ်နုာ်သ့ၣ်တဖၣ်န့ၣ် လၢဘၣ်ဃးဒီးတၢ်ဂ့ၢ်တခါအံၤန့ၣ် ဘံဘူစၢၤသရၣ်မး မုၣ်အဲၣ်မုၣ်ခွါအဲၣ်ခွါ ပကယါပာ်ထံဃီန့ၣ် အခီပညီန့ၣ် Russia ထံၣ်ဝဲဒၣ်ဘၣ်ဃးဒီး တၢ်လၢအသူဝဲဒၣ်တၢ်လၢအလီၤသးဘၣ်အၢတခါအံၤန့ၣ် တန့ၢ်ဘၣ်. တဲဝဲဒၣ်တန့ၢ်နီတစဲးဘၣ်. အဃိသတးဒီးန့ၣ် မ့ၢ်ဝဲဒၣ်တၢ်တြီပှၤ Russia ဖိသ့ၣ်တဖၣ်လၢ မၤဒ်သိးဒီးပှၤကီၢ်မုၢ်နုာ်ဖိသ့ၣ်တဖၣ်ဒ်အံၤတဂ့ၤ. ဝံၤဘျီန့ၣ် အဝဲတဲဝဲဒၣ်ဒ်အံၤ ဘျီၣ်ကရူၢ်လၢ Russia အကီၢ်တနီၤနီၤန့ၣ် စံးဝဲဒၣ်အပတီၢ်တုၤလၢအံၤညါ လၢယိၤကျိာ်ကွဲးဝဲဒၣ် สสรัสเซียบางคนถึงขั้นพูดว่าการแปลงเพศนั้นเป็นส่วนหนึ่งของลัทธิบูชาซาตาน တဲဝဲဒၣ် Russia အဘျီၣ်ကရူၢ်တနီၤနီၤန့ၣ် တဲဝဲဒၣ်လၢတၢ်ဆီတလဲကွံာ်ကံၣ်ကၢ်ထံးတၢ်အိၣ်သးသ့ၣ်တဖၣ်န့ၣ် မ့ၢ်တၢ်ဘူၣ်ထီၣ်ဘါထီၣ်မုၣ်ကီၤလံၢ်နီၢ်ကီၢ်န့ၣ်လီၤ. အခီပညီန့ၣ် အဲၣ်ဒိးတဲဝဲဒၣ်လၢတၢ်လၢအတဟဲန့ၢ်လၢထူ တၢ်လၢအတဟဲန့ၢ်လၢယွၤဘၣ်သ့ၣ်တဖၣ်န့ၣ် နမ့ၢ်ဆီတလဲ နမ့ၢ်မၤပိာ်ထွဲအီၤန့ၣ် မၤသးဒ်သိးဒီးနၤန့ၣ် နဘူၣ်ထီၣ်ဘါထီၣ်ဝဲဒၣ်မုၣ်ကီၤလံၢ်သ့ၣ်တဖၣ်န့ၣ်လီၤ. ကွၢ်ဖဲကတဲလီၤ ဒီးနအိၣ်လၢထံကီၢ်တဘ့ၣ်န့ၣ် ဒ်ပှၤတဲတၢ်ဘၣ်တဘၣ် ဘၣ်တဲလၢဘၣ်ခဲလၢာ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, တၢ်တြီဝဲဒၣ် LGBTQ+ သ့ၣ်တဖၣ်န့ၣ် စးထီၣ်ဝဲဒၣ်အသးလၢ Russia လၢအပူၤကွံာ်အနံၣ်လၢဆံလံ. ဖဲန့ၣ်အခါန့ၣ်ဒီး တဲဝဲဒၣ် Putin န့ၣ် အဝဲကတိၤလီၤဝဲဒၣ် တဲဝဲဒၣ်ဒ်အံၤ, လၢယိၤကျိာ်တဲဝဲ ประกาศจะให้ความสำคัญกับความเป็นครอบครัวแบบดั้งเดิม Putin တဲဝဲဒၣ်လၢအဝဲကပာ်လုၢ်ပာ်ပှ့ၤဝဲဒၣ် ပှၤလၢ ထီၣ်ဖိန့ၢ်မါဒ်သိးလၢညါ လၢထူတ့လီၤယွၤတ့လီၤန့ၣ် မ့ၢ်တဲတၢ်ကတိၤလၢာ်လၢာ် ကကန့ၣ်န့ၣ် အဝဲန့ၣ် တဲဝဲသးကဟ့ၣ်ဝဲဒၣ် သးကပာ်လုၢ်ပာ်ပှ့ၤပှၤသ့ၣ်တဖၣ်န့ၣ်လီၤ. ခီဖျိလၢ Vladimir Putin အတၢ်ဟဲကတိၤလီၤဒ်အံၤအဃိန့ၣ်ဒီး ဘၣ်တၢ်ဆီၣ်ထွဲအီၤ လၢခရံာ်အတၢ်ဘူၣ်တၢ်ဘါ Orthodox Russia ဂ့ၤဂ့ၤဘၣ်ဘၣ်န့ၣ်လီၤ. တဲဝဲဒၣ်ဒ်န့ၣ် ဒီးလီၤတံၢ်လီၤ ယဆိကမိၣ်သးလၢ အဝဲဒၣ်အနီၢ်ကီၢ်ပှၤခရံာ်ဖိန့ၣ်ဒုးကိးဖုဒဲးလီၤ. Orthodox မ့ၢ်ဂ့ၤ တ Orthodox ဘၣ်မ့ၢ်ဂ့ၤ မ့မ့ၢ်လၢကီၢ်လၤသ့ၣ်တဖၣ်ဒီးအဲၣ်ဝဲသံလီၤ. တၢ်တြီတၢ်ဒ်အံၤ ကီၢ်လၤဒုးပာ်ဝဲဒၣ်လၢတၢ်လီၤသးဘၣ်အၢက့လီၤ. ဝံၤဘျီန့ၣ် ဖဲ 2013 န့ၣ်ဒီး အဝဲဒၣ် Kremlin, Kremlin အခီပညီ Russia အပဒိၣ်န့ၣ်သုန့ၣ် အဝဲဒၣ်ထုးထီၣ်ဝဲဒၣ် တၢ်သိၣ်တၢ်သီတခါ လၢတဲဝဲဒၣ် မ်ပှၤသုတပာ်ဖျါထီၣ်မ့ၢ်ဂ့ၤ, ဆီၣ်ထွဲမ့ၢ်ဂ့ၤ, ဘၣ်ဃးဒီးတၢ်ဆီတလဲ အဝဲဒၣ်ကံၣ်ကးထံးတၢ်အိၣ်သးသ့ၣ်တဖၣ်န့ၣ်တဂ့ၤ. အခီပညီန့ၣ် နကပာ်ဖှိၣ်ထီၣ်သးထဲမုၣ်အဲၣ်မုၣ်ခွါအဲၣ်ခွါသ့ၣ်တဖၣ်န့ၣ်ဒီး စံၣ်လီၤလၢကျဲမုၢ်ခိၣ်, ပာ်ဖျါထီၣ်သးလိၤလိၤလီၤလၢယၤယအဲၣ်ပိာ်ခွါလီၤ, ယပိာ်ခွါ ဘၣ်ဆၣ်ယအဲၣ်ပိာ်ခွါလီၤ. မ့မ့ၢ်လၢအဝဲဒၣ်ဃီဒီး ပာ်ဖျါထီၣ်သးလၢယၤယပိာ်မုၣ် ယအဲၣ်ပိာ်မုၣ်လီၤ. ဒ်န့ၣ်သ့ၣ်တဖၣ်န့ၣ် Vladimir Putin တဲဝဲဒၣ်လၢ 2013 လံ, တၢ်ပာ်ဖျါထီၣ်တၢ်ထံၣ်ဃုာ်ဒီးတၢ်ဆီတလဲကံၣ်ကးထံးတၢ်ဂ့ၢ်သ့ၣ်တဖၣ်န့ၣ် မ့ၢ်တၢ်လၢပတြီအီၤန့ၣ်လီၤ. အဃိသတးဒီးန့ၣ်ဒီး စးထီၣ်ဖဲန့ၣ်ဝံၤအလီၢ်ခံန့ၣ် လၢအကတၢၢ်န့ၣ် တၢ်ကစီၣ်တဲဝဲဒၣ်လၢ Vladimir Putin ဂုာ်ကျဲးစၢးဝဲဒၣ်သပှၢ်ပှၢ်, အဃိသတးဒီးအတၢ်န့ၣ် ကဲထီၣ်ပာ်ထီန့ၢ်က့ၤအီၤ ဖဲတၢ်တနံၤညါအံၤ, ကဲထီၣ်ပာ်ထီက့ၤဝဲဒၣ်ဖဲတၢ်တနံၤညါအံၤန့ၣ်လီၤ. အခီပညီန့ၣ်ဒီး အဝဲဒၣ်တြီဝဲဒၣ်န့ၢ်တဲာ်တဲာ်ဖျုးဖျုး ဘၣ်ဃးဒီးတၢ်ဘှီဘၣ်ဆီတလဲက့ၤကံၣ်ကးထံးအတၢ်ဂ့ၢ်သ့ၣ်တဖၣ်, မ်တၢ်သုတဘှီဘၣ်အီၤတဂ့ၤ. အဝဲန့ၣ်ဒီး မ့ၢ်ဝဲဒၣ်ကီၢ်ချၢ အတၢ်ကစီၣ်ဘၣ်ထွဲဘၣ်ဃးလိာ်သးဒီး Russia သ့ၣ်တဖၣ်န့ၣ်လီၤ. တမံၤဂ့ၤတလါဂ့ၤဒီး အဝဲန့ၣ်မ့ၢ်ဝဲဒၣ် တၢ်ကစီၣ်တခါ လၢဘၣ်ထွဲဘၣ်ဃးလိာ်သးဒီး Putin တြီဝဲဒၣ် ပှၤလၢကဆီတလဲဝဲကံၣ်ကးထံးတၢ်အိၣ်သးသ့ၣ်တဖၣ်ခဲလၢာ်န့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤအံၤလီၤ. တၢ်ဘျုး.